တၢ်လၢပကြၢးပာ်သူၣ်ပာ်သးအီၤန့ၣ် ပှၤလၢတဲအီၣ်ပှၤလၢတဲအီၣ်နဂ့ၢ်နကျိၤ ဒီးတဲဆူးတဲဆါ သီဝံသဲကလၤ တဲအၢတဲသီတၢ်န့ၣ် အဝဲန့ၣ်မ့ၢ်တၢ်တဂ့ၤဘၣ်တခါလၢပကြၢးပာ်သူၣ်ပာ်သးအီၤလီၤ. ပှၤတနီၤပှၤလၢအထံၣ်ဆံးနၤ ပှၤဝဲအံၤဒ်အံၤဒ်နုၤတကျိၤဘၣ်, အတၢ်ကိၢ်အဂီၤကတ့တအိၣ်ဘၣ်, တဘၣ်ထံၣ်ဆံးပှၤတဂ့ၤ. ပှၤကိးဂၤဒဲးန့ၣ် ကစၢ်ယွၤဟ့ၣ်အီၤ တၢ်တၤလၣ်တဒ်သိးဘၣ်နီၤ. အဃိန့ၣ် လၢအလီၢ်ဒၣ်ဝဲန့ၣ် ပကြၢးပာ်လိာ်ပာ်ကဲအီၤလီၤ. ပျီနသးလၢနတၢ်စံးတၢ်ကတိၤ, တုၤလၢနတဲထီၣ်န့ၣ်မ့ၢ်ဝံၤလံန့ၣ် နပျၢ်တၢ်ကမၣ်သ့ဘၣ်ဆၣ် ပှၤတသးပ့ၤနီၣ်နီတဘျီဘၣ်. ပှၤတသးပ့ၤနီၣ်တသ့ဘၣ်. အဃိန့ၣ် ဘၣ်ဝဲလီၤပကတိၤတၢ်န့ၣ် ပဆိကမိၣ်သးလၢအဘၣ်လီၤ. ဒီးဘၣ်ဆၣ်မၤဘၣ်ဒိပှၤတဂၤန့ၣ်န့ၣ် အသးပ့ၤနီၣ်တစိၤသးလၢတၢ်အိၣ်မူတသ့ဘၣ်. အဃိဒီးကြၢးပျီပသးလီၤ. တၢ်သကဲးပဝး တၢ်ပာ်သူၣ်ပာ်သးမ့ၢ်တဂ့ၤဘၣ်န့ၣ် မ့ၢ်တၢ်လီၤမၢ် လၢနပှ့ၤကီးလၢထူလၢစ့တန့ၢ်ဘၣ်. နတၢ်ထူးတၢ်တီၤ နကျိၣ်နစ့ နထူနလၢကအါထဲလဲၣ်ထဲလဲၣ်ဂ့ၤ နပှ့ၤကီးတန့ၢ်ဘၣ်. ကစၢ်ယွၤလၢနဘါအီၤန့ၣ် နနာ်အီၤတဂၤန့ၣ် မ့ၢ်လီၤမၢ်လၢနတၢ်အိၣ်မူပူၤန့ၣ် ခဲ တၢ်လၢပ